ကဲ hello အိၣ်ဆူၣ်အိၣ်ချ့ကိးဂၤဒဲး သမူသကိးသ့ၣ် အဝဲဒၣ်ပထံၣ်လိာ်သးအသီတနံၤဒီးယၤလၢ Karen Knowledge Talk Channel နီၤ. အဝဲ ကပံာ်တံၢ်တရံးယတသိး တနံၤညါအံၤ လါယူၤ 13 သီ 2025 လၢယအိၣ်မးနီၤ ပကတဲလိာ်သးတၢ်ကစီၣ်တၢ်ပိာ်ထွဲလၢ Iran ဒီးအံၣ်စရ့လးခးလိာ်သးအဂ့ၢ်န့ၣ်လီၤ. ဖဲမဟါပသ့ၣ်ညါလံ အဝဲဖဲ Friday ဂီၤခီ 3 နၣ်ရံၣ်န့ၣ် အံၣ်စရ့လးလဲၤခးဝဲဒၣ် Iran ဆှၢဃီၤဝဲဒၣ်ကဘီယူၤတစှၤန့ၢ်ဝဲဒၣ်အဘ့ၣ် 200 ဘၣ်, အယၤသံနီၤ. ကဘီယူၤန့ၣ် တစှၤန့ၢ်ဝဲဒၣ်အဘ့ၣ် 200 ဘၣ် ဒ်သိးပတဲန့ၣ်ဒီး လဲၤ bomb ဝဲဒၣ်တၢ်လီၢ်ခံတီၤသၢတီၤလၢ Iran အ nuclear တၢ်လီၢ်မ့ၢ်ဂ့ၤ, အဝဲဒၣ်အသုးဝဲၤလီၢ်မ့ၢ်ဂ့ၤ, ဒ်သိးပတဲန့ၣ် သုးသံတဘျုးဂၤစ့ၢ်ကီး ဒီးခိၣ်နၢ်န့ၣ် သံဝဲဒၣ်ခဲလၢာ်ခဲဆ့န့ၣ် ယဲၢ်ဂၤမ့ၢ်နီၤ, ခိၣ်နၢ်လၢအဒိၣ် ပတဲတ့ၢ်မးလၢအဒိၣ်န့ၣ်မ့ၢ်နီၤ, ထဲ general officer န့ၣ် သၢဂၤ ဒီးအဝဲဒၣ်ပှၤလၢ အကဲဝဲဒၣ်စ့အ့ၣ်အခိၣ်ဘၣ်မနုၤအဃိလဲၣ် တၢ်နၢၤ တၢ်ဟဲဖျါထီၣ်ဝဲဒၣ်တၢ်ယဲၢ်ဂၤအံၤသုနီၤ သုကွၢ်ဝဲဒၣ်ဖဲ ပတကိးလၢမံၤသၣ်လၢၤဘၣ် အဒိၣ်လၢလဲၤလီၤဝဲ တမ့ၢ်ဆံးဆံးနီတဂၤဘၣ်မ့ၢ်နီၤ, ဒီးပၣ်စ့ၢ်ကီးဝဲဒၣ်ဒီးပှၤစ့အ့ၣ်ကူၣ်ဘၣ်ကူၣ်သ့လၢဂုာ်ကျဲးစၢးတ့ထီၣ်ဝဲဒၣ် nuclear သ့ၣ်တဖၣ်န့ၣ် ခံဂၤန့ၣ်လီၤ. ဒီးတနီၤန့ၣ်ဟီဒ်န့ၣ် အဝဲ Ayatollah နီၤ Iran အခိၣ်ဒိၣ်ကတၢၢ်ဖုသးပှၢ်တဂၤန့ၣ်နီၤ အဝဲပာ်ထီၣ်ကဒါက့ၤဝဲဒၣ် သုးခိၣ် official လၢအသီတနီၤလံ နာ်က့တမ့ၢ်ကိးဂၤဘၣ်မ့ၢ်နီၤ, ဘၣ်မနုၤအဃိလဲၣ် အဝဲကမၤတၢ်ဒုးဧါ, ကမၤဝဲပိစၢ်ကလဲၣ်န့ၣ် နကဘၣ်အိၣ်ဝဲဒၣ်ဒီး leader လၢကနဲၣ်တၢ်ကဆှၢတၢ်န့ၣ်လီၤ. ဒီးဖဲဖဲန့ၣ် အဝဲပာ်ထီၣ်ဝဲဒၣ် IRGC အခိၣ် ဖဲထဲ IRGC ခိၣ်န့ၣ်လွဲၢ်ခံဂၤလံနီၤ, ဒီးပတဲန့ၣ် ဒီးတၢ်ဂ့ၢ်ကဲန့ၣ်အဖီခိၣ်န့ၣ်ဒီး တဘျီဃီန့ၣ်နီၤ တဲဝဲဒၣ် Iran န့ၣ်က့န့ၣ် က့ၤခးကဒါဝဲဒၣ် drone အဘ့ၣ် 100 ဃၣ်ဃၣ်မ့ၢ်နီၤ, drone အဘ့ၣ် 100 ဃၣ်ဃၣ်, မ့ၢ်တဲလၢ drone ဒ်တထဲန့ၣ်ညါဘၣ်နီၤ, မ့ၢ်တဲလၢကဘီယူၤဒ်ဘိထီၣ်န့ၣ် အါယၤဒိၣ်စဲးဖိ, ဒီးအလဲၤဘိထီၣ်န့ၣ်ဘျၢမး တမူကီး ဒ်သိးပတဲန့ၣ် တချုးလၢအမၤဝဲဒၣ်န့ၣ် ကတဲာ်ကတီၤသးတဘျုးလါ, ဒီးအမဲရကၤသ့ၣ်ညါဝဲ ဒ်သိးပတဲန့ၣ် အမဲရကၤယူထံၣ်ဃာ်, ဒီးအမဲရကၤယူန့ၢ်ဘၣ်တုၤလၢအပိၢ်ထီၣ်လီၤဒီး အမဲရကၤဘၣ် follow လီၤ ဒ်သိးပတဲန့ၣ်မ့ၢ်နီၤ, ခဲကပကတဲလိာ်သး အဝဲဒၣ် Donald Trump တဲတၢ်မနုၤလဲၣ်မ့ၢ်နီၤ, ခဲန့ၣ် ပကတဲပာ်စၢၤလၢတၢ်ဂ့ၢ်တၢ်ပိာ်ထွဲလၢကဲထီၣ်သးတဆီတဆီ, ဒီးအဝဲန့ၣ်လီၤတံၢ်လံ အံၣ်စရ့လးန့ၣ်သ့ၣ်ညါဝဲဒၣ်လၢ နၣ်ရံၣ်ဖဲန့ၣ် ဆၢကတီၢ်ဖဲန့ၣ် တၢ်လီၢ်ဖဲန့ၣ် အဝဲ ပတဲတ့ၢ်မးလၢအ target ဝဲဒၣ်ပှၤလွံၢ်ဂၤယဲၢ်ဂၤမုၢ်ကၢန့ၣ်မ့ၢ်နီၤ, အအိၣ်တၢ်လီၢ်ဖဲလဲၣ် အဝဲဒၣ်နၣ်ရံၣ်ဖဲလဲၣ်န့ၣ် အသ့ၣ်ညါဝဲခဲလၢာ်ခဲဆ့လီၤ. အဃိန့ၣ် အဝဲလဲၤခးတဘျီဃီန့ၣ် လၢကဘီယူၤဘ့ၣ် 200 န့ၣ် ဆိကမိၣ်ဝဲမ့ၢ်နီၤ, တနီၤဒုးကခးဝဲဒၣ် nuclear တၢ်လီၢ်သုးတၢ်လီၢ် ဒီး target ဃုာ်ဝဲဒၣ်ဒီးခိၣ်နၢ်သံဝဲဒၣ်တဘျီဃီယဲၢ်ဂၤန့ၣ်လီၤ. ဘျၢမးတမူတကိး ပမ့ၢ်ကနၣ်တၢ်ကစီၣ်တဘျီလၢ်လၢ်လၢအံၣ်စရ့လးမ့ၢ်လဲၣ် ဒုးသံဝဲဒၣ်ပှၤခိၣ်ပှၤနၢ်န့ၣ် ဖးဘျၢညါနီၤ. တမၤဝဲဒၣ်တထံၣ်ဃီလၢစုကါခီၣ်ကါအိၣ်တ့ၢ်လၢခိမးတမ့ၢ်ဘၣ်. အဝဲမၤတဘျီဃီန့ၣ် ထံၣ်လၢဘျဲးလီၤဒီး အဝဲ bomb ဝဲဒၣ်န့ၣ်မ့ၢ်နီၤ, အယၤသံလီၤ. ဒ်သိးပတဲန့ၣ်ဒီး အဝဲဒၣ် Iran နာ်က့န့ၣ် မၤကၣ်တဘျီဃီလီၤ drone ဘ့ၣ် 100, သနာ်က့န့ၣ် အဝဲ defense မ့ၢ်နီၤ, အံၣ်စရ့လးအ defense နီၤ ဒ်န့ၣ် ခးပိၢ်ဖးဝဲဒၣ်န့ၣ်လီၤ. ပမ့ၢ်တဲလၢ defense န့ၣ် ခးဒီး drone န့ၣ် တတၢ်လိာ်သးဘၣ်. Defense န့ၣ် ဟးထီၣ်တဖျၢၣ်ဖျၢၣ်န့ၣ် အပှ့ၤဒိၣ်ဒၣ်, သနာ်က့ဒီး အဝဲဒၣ်တုၤလၢဆၢကတီၢ်မ့ၢ်ဘၣ်ကဲဘျီဒ်န့ၣ် ကဘၣ်သူဝဲဒၣ်အ defense လၢကဘၣ်ခးဒီဒိဝဲဒၣ် drone ဟဲဘ့ၣ် 100 န့ၣ် တဲဝဲဒၣ်ခးလီၤတဲာ်ဝဲဒၣ်လီၤမ့ၢ်နီၤ, ခးလီၤဝဲတၢ်န့ၣ်လီၤ. ဘၣ်ဆၣ်သနာ်က့ဒီး ကမျၢၢ်ထံဖိကီၢ်ဖိလၢအံၣ်စရ့လးဒ်ဒီး ဘၣ်အိၣ်လၢတၢ်ပလီၢ်သူၣ်ပလီၢ်သး တၢ်ကတဲာ်ကတီၤသးလၢ မုၢ်မဆါတနံၤညါအံၤတၢ်အိၣ်သး လၢအဝဲကီၢ်ခိၣ်တဂၤအံၤ စးထီၣ်ခးကဒီးတၢ်ဒီး Iran မ့ၢ်ဧါ. အဃိန့ၣ် ဟ့ၣ်တၢ်ပလီၢ်ဆူထံဖိကီၢ်ဖိကမျၢၢ်လၢသုဘၣ်အိၣ်ကတဲာ်ကတီၤသး ဒီးခဲခဲန့ၣ် ဟဲဒ်ဒီးကဟဲဒ်ဆူမဲာ်ညါဒ်, ဘၣ်မနုၤဃိလဲၣ် Netanyahu တဲဝဲဒၣ် အဝဲန့ၣ် this is the beginning, အမ့ၢ်ဝဲဒၣ်တၢ်လၢအစးထီၣ်သးဒ်လီၤမ့ၢ်နီၤ, မ့ၢ်တလဲၤနီၢ်ဆါနီတလိၣ်ဒံးဘၣ်. အဃိသတးန့ၣ်ဒီး ပကဘၣ်ကွၢ်ဆၢၣ်မဲာ်ဝဲဒၣ်လီၤ, ထံဖိကီၢ်ဖိကမျၢၢ်သ့ၣ် အိၣ်ကတဲာ်ကတီၤသး အဝဲတဲန့ၣ် အကစၢ်တစံၣ်လံ, ခဲ Netanyahu န့ၣ် အအိၣ်လၢအံၣ်စရ့လးကီၢ်ဘၣ်ခဲအံၤ, အစံၣ်အိၣ်လၢကီၢ်တတီၤတီၤမ့ၢ်နီၤ, ကီၢ်ဖဲလဲၣ်တဘ့ၣ်လဲၣ် တၢ်လီၢ်ဖဲလဲၣ်တဒ်န့ၣ် တသ့ၣ်ညါလီၤတံၢ်လီၤဆဲးဘၣ်. သနာ်က့န့ၣ် အဝဲဖျဲပာ်ဝဲဒၣ်လၢ အတၢ်ဖျဲအပူၤဒီးအ leader အခိၣ်အနၢ်ပာ်လီၤဃာ်ဝဲဒၣ်သုးခိၣ်သုးနၢ် IDF အမ့ၢ်မတၤဒုအတရၢန့ၣ်ဒ်န့ၣ် ရဲၣ်ကျဲၤဝဲဒၣ်လၢကၠီလံဒီး ကဟဲဒံးဝဲဒၣ်ဆူမဲာ်ညါတဘျုးဝီဒံး. စံးတၢ်န့ၣ်ဒီး အဝဲအံၤစးထီၣ်ဒံးလီၤ ဒီးကလဲၤဝဲဒၣ်ဆူမဲာ်ညါတဘျုးဝီဒံး. ဒီးဖဲဖဲအံၤန့ၣ် ပကတဲနီၣ်သးလၢတၢ်ဂ့ၢ်သၢထံၣ်လွံၢ်ထံၣ်လၢ ပကမၤလီၤတံၢ်ဝဲဒၣ် ဘၣ်မနုၤဃိလၢဘျီဝဲအံၤလၢအကိးဝဲဒၣ် Operation Rising Lion လၢအခးဝဲဒၣ် Iran တဘျီအံၤန့ၣ် အဲၣ်ဒိးဟ့ၣ်ဝဲဒၣ်အခီပညီမ့ၢ်တၢ်မနုၤလဲၣ် အတၢ်တိာ်မ့ၢ်တၢ်မနုၤလဲၣ် အတၢ်ပညိၣ်အိၣ်ဝဲဒၣ်ဒ်လဲၣ်မ့ၢ်နီၤ. ဒီးလၢအဝဲတဲဝဲဒၣ်လၢကဟဲဒံးဆူမဲာ်ညါန့ၣ် အဃိန့ၣ်ဒီး ပဘၣ်အိၣ်ခိးကွၢ်ဒီးဘၣ်အိၣ်ခိးနၢ်ဝဲဒၣ်န့ၣ်လီၤ. ဒီးဖဲယကလဲၤဃုတၢ်ဂီၤတဘ့ၣ်နီၤ. အဃိသတးန့ၣ်ဒီး ပတဲဝဲဒၣ်ကလဲၣ် ခဲအံၤန့ၣ် အဝဲပှၤတနီၤနီၤတဲဝဲဒၣ်လၢ မ့ၢ်တၢ်ဒုးအံၤမ့ၢ်ကမၤဖးဒိၣ်ညီအသးဒီး တၢ်ကစီၣ်သ့ၣ်မနုၤသ့ၣ်တဲဝဲက့ၤနီၤ မ့ၢ်ကလဲၤညီဖးလဲၢ်ဧါ မ့ၢ်ကမၤညီဝဲနၤတစဲးယၤတစဲးလီၤကဝံၤလၢနီၤ. ဘၣ်ဆၣ်သနာ်က့ တဲဝဲဒၣ်တၢ်တဘျီညါန့ၣ် တမ့ၢ်ဒ်သိးလၢအပူၤကွံာ်တဘျီဘၣ်မ့ၢ်နီၤ. အကစၢ်ဒိၣ်န့ၢ်အဝဲပူၤကွံာ်တဘျီ ဘၣ်မနုၤအဝဲပၣ်ဃုာ်ဝဲဒၣ်ဒီး nuclear talk တၢ်ဂ့ၢ်မ့ၢ်နီၤ. ပၣ်ဃုာ်ဝဲဒၣ်ဒီး nuclear အတၢ်ဂ့ၢ် ဒီးဘၣ်မနုၤဃိလဲၣ် အံၣ်စရ့လးန့ၣ် သ့ၣ်ညါဝဲဒီးကွၢ်ဟုၣ်ဝဲဒၣ်ဒီးကနၣ်စူၣ်ဝဲဒၣ်န့ၣ်ဖးယံာ်လံ အတၢ်အံၤစံးတပျ့ၤလၢၤဘၣ်. အအိၣ်တ့ၢ်က့ၤလၢအသီလီၤ အံၣ်စရ့လး နအိၣ်ခိးလၢအသီလီၤ နမ့ၢ်တမၤဆိဘၣ်န့ၣ် နအိၣ်ခိးလၢအဝဲ အ nuclear ကဲထီၣ်လံဘျီဒ်န့ၣ် နမၤတန့ၢ်လၢၤဘၣ်မ့ၢ်နီၤ အဃိန့ၣ် အဝဲသ့ၣ်တဲဝဲဒၣ်ဝဲဒ်သိးပတဲလိာ်သးမဟါန့ၣ်မ့ၢ်နီၤ ဒီးလဲၤအိၣ်က့ၤဖျဲၣ်ကီးဒီးယကချံကဲး တၢ်ဂ့ၢ်လၢ ပမၤဝဲဒၣ် highlight နီၤ ပထၢဖှိၣ်ဝဲဒၣ်တၢ်ဂ့ၢ်တခါနီၤ ကွၢ်ဝဲဒၣ်ဖဲအံၤနီၤ ပှၤလၢအဖးယိၤဘၣ်ရီန့ၣ်ဖး အဝဲနီၤ Operation Rising Lion တဝီညါအံၤန့ၣ် တဲဝဲဒၣ်ဒ်နီၣ်ဂံၢ်တၢ အဝဲဒၣ်အံၣ်စရ့လးတဲဝဲဒၣ်လၢ Iran န့ၣ်နီၤ အတၢ်ဘူးထီၣ်လံလၢအဝဲ အတ့ထီၣ်ဝဲဒၣ် nuclear န့ၣ် ကကဲထီၣ်လီၤနီၤ ဘူးထီၣ်လံန့ၣ် တမ့ၢ်နီၢ်ဆါလၢအလါဘၣ် လၢအသီလီၤ ဒ်သိးပတဲန့ၣ်မ့ၢ်နီၤ တဲဝဲဒၣ်တအါန့ၢ်15သီဘၣ်န့ၣ် အဝဲကကဲထီၣ်လီၤ အဃိန့ၣ် ပအိၣ်ခိးတသ့ဘၣ် ဒီးမ့ၢ်ကဲထီၣ်လံဘျီဒ်န့ၣ်နီၤ ကကဲထီၣ်ဝဲဒၣ်115ဖျၢၣ်ဘၣ် မ့ၢ်ဧါ အဃိသတးန့ၣ် သ့ၣ်ညါဝဲဒၣ်လံအဃိန့ၣ် ဘၣ်မၤဆိလီၤ အဃိန့ၣ် နီၣ်ဂံၢ်ခံ တဲဝဲဒၣ်လၢ လၢတၢ်ဂ့ၢ်ကဲန့ၣ်အဃိန့ၣ် နမ့ၢ်အိၣ်ခိးလၢ Iran န့ၣ် ပၢဘၣ်ဝဲဒၣ်လံဘျီဒ်န့ၣ် တဲဝဲဒၣ် ကကဲထီၣ်ဝဲဒၣ် ကကဲလဲၣ် လၢအဝဲဒၣ်အံၣ်စရ့လးအဂီၢ်န့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ် အဃိန့ၣ်န့ၣ် နကအိၣ်ခိးလၢအဝဲသ့ၣ်ကဲထီၣ်လၢကဟဲခးနၤတသ့ဘၣ် နဘၣ်ခးဆိအီၤဒ်လၢအဝဲသ့ၣ်တၢ်န့ၣ် တပၢဘၣ်ဝဲဒၣ် nuclear နီတဖျၢၣ်ဒံးဘၣ်န့ၣ်လီၤ. အဝဲနီၣ်ဂံၢ်ခံ နီၣ်ဂံၢ်သၢန့ၣ် တဲဝဲဒၣ်လၢအပူၤကွံာ်3လါန့ၣ် အံၣ်စရ့လးမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ အခဲအံၤန့ၣ်နီၤ အပူၤကွံာ်3လါနီၤ ဖဲပတဲအပူၤကွံာ်3လါန့ၣ် တဲဝဲဒၣ်လၢ အဒိးန့ၢ်ဘၣ်ဝဲဒၣ်ခဲခဲအံၤန့ၣ် Iran န့ၣ် အိၣ်ဝဲဒၣ်ဒီးအ uranium အတဟီၣ်လၢလၢပှဲၤပှဲၤလၢ အမ့ၢ်တ့ထီၣ်ဝဲဒၣ်န့ၣ် အတၢ်ကန့ၢ်ဝဲဒၣ် nuclear ခိၣ်သၣ်ဃံခွံဖျၢၣ်န့ၣ်လီၤ. အဃိသတးန့ၣ် ဒ်သိးပတဲန့ၣ် တၢ်လၢ IAEA တၢ်ကရၢကရိလၢ အဝဲဒၣ် UN တၢ်ကရၢကရိလၢကွၢ်ထွဲဘၣ်ဃးလၢဟီၣ်ခိၣ်ဒီဖျၢၣ် ဆဲးကွၢ်လဲၤကွၢ်ဝဲဒၣ် nuclear တဟီၣ်လၢထံကီၢ်တဘ့ၣ်ဘ့ၣ်ဒီး ပၢၢ်တုၤလၢ Iran န့ၣ် Iran န့ၣ် တမၤတၢ်စုလီၤဃုာ် တအဲၣ်ဒိးဝဲဒၣ်ပှၤဒိးစံးအီၤမူလီၤဘၣ်အဃိန့ၣ် IAEA န့ၣ် တမၤန့ၢ်တၢ်ကစီၣ်လီၤတံၢ်လီၤဆဲးဘၣ်နီၤ တဘျီတခီၣ်လဲၤဆဲးကွၢ်နာ်က့န့ၣ် ပှၤတဒုးဆဲးအီၤတၢ်ခဲလၢာ်ခဲဆ့ဘၣ်အဃိန့ၣ် အဝဲသ့ၣ်န့ၣ်တယာ်တဘၣ်ဘၣ် မ့ၢ်အိၣ်ပှဲၤမျးကယၤ မ့ၢ်တဲကန့ၢ်ပှဲၤဖျၢၣ် သနာ်က့တၢ်လၢအဝဲသ့ၣ်သ့ၣ်ညါဝဲတခါန့ၣ် ဒ်သိးပတဲနီၣ်ဂံၢ်လွံၢ်ဖဲနီၤ အံၣ်စရ့လးတဲဝဲဒၣ် ပူၤကွံာ်အနံၣ်20ဒီးတုၤဝဲဒၣ်လၢခဲက့န့ၣ် Iran န့ၣ် တမၤထွဲတၢ်သိၣ်တၢ်သီဘၣ် ဒ်သိး IAEA တဲဝဲဒၣ် IAEA တဲဝဲဒၣ်လီၤမ့ၢ်နီၤ အဝဲဒၣ်ပူၤကွံာ်နံၣ်20တုၤခဲက့န့ၣ် Iran န့ၣ်မ့ၢ်နီၤ အဝဲ ဒ်သိးလၢတၢ်ပာ်ပနီၣ် စံးဒၣ်န့ၣ် အဝဲသ့ၣ်အတဲဝဲဒၣ်လၢ research အဂီၢ် energy အဂီၢ် ကသံၣ်ကသီအဂီၢ် မနုၤမတၤလီၤမ့ၢ်ဧါ ဘၣ်ဆၣ်န့ၣ် အတၢ်န့ၣ်တမ့ၢ်လၢၤက့နီၤ အတၢ်န့ၣ်အါန့ၢ်ဒံးဝဲဒၣ် ဒ်သိးပတဲလၢနီၣ်ဂံၢ်သၢနီၤ အဝဲဒၣ်မ့ၢ်သးတ့ဝဲဒၣ်န့ၣ် န့ၢ်ဝဲဒၣ် nuclear ခိၣ်သၣ်ခွံဖျၢၣ်ညါ အဃိသတးန့ၣ်ဒီး အဝဲ တၢ်လၢ Iran တမၤထွဲဝဲဒၣ်တၢ်သိၣ်တၢ်သီဘၣ် လၢအမ့ၢ်ဝဲဒၣ်နီၣ်ဂံၢ်လွံၢ်နီၤ အဃိန့ၣ် နံၣ်20တုၤလၢခဲက့န့ၣ် အတၢ်န့ၣ်ဂုာ်ကျဲးစၢးဝဲဒၣ်လၢအဆိအချ့ ချ့ဒိၣ်မးဒီးအဝဲဒၣ်ကန့ၢ်ဘၣ်ဝဲဒၣ်လၢ ဆူမဲာ်ညါစှၤသီလၢ မ့ၢ်တ့ထီၣ်ဝဲဒၣ် nuclear ခိၣ်သၣ်ဃံန့ၣ်လီၤ. အဃိသတးန့ၣ်လၢတၢ်ဂ့ၢ်တၢခံသၢလွံၢ်အဝဲအံၤန့ၣ် အံၣ်စရ့လးအိၣ်ခိးတသ့လၢၤဘၣ် ဒီးဘၣ်စးထီၣ်ဝဲဒၣ် Operation Rising Lion န့ၣ်လီၤ. အန့ၣ်တခါလၢပနၢ်ပၢၢ်အီၤရှဲရှဲ ဒီးကဘၣ်မၤဝဲ ဒီးထံဖိကီၢ်ဖိကမျၢၢ်ဒ်ကနၢ်ပၢၢ်အီၤလၢတၢ်ဂ့ၢ်ဒ်အံၤ တၢ်ခဲလၢာ်န့ၣ်မ့ၢ်ဒၣ်တၢ်ဒီသဒၢသးဆိလီၤ. မၤတၢ်ခဲလၢာ်လၢတၢ်ဒီသဒၢထံကီၢ်ဒီး ကမျၢၢ်ဖိထံဖိကီၢ်ဖိလီၤ. ပအိၣ်ခိးလၢအဝဲသ့ၣ်ကဲထီၣ်လၢပဂီၢ်န့ၣ် တမ့ၢ်တၢ်ပူၤဖျဲးလၢၤဘၣ် လၢ Middle East တၢ်အိၣ်သးန့ၣ်သ့ၣ်ညါလီၤမ့ၢ်နီၤ. ဒီး Iran နာ်က့ဒီး ကွၢ်စူၣ်ကွၢ်လဲၤဝဲဒၣ်အံၣ်စရ့လးန့ၣ် မၤဝဲတပူၤတနၢၤ မၤဝဲတပူၤတနၢၤ ဒီးသူဝဲဒၣ်အ proxy သ့ၣ်တဖၣ်န့ၣ် မ့ၢ် Hamas မ့ၢ် Houthi မ့ၢ်မနုၤမတၤန့ၣ် အပှဲၤနံၣ်ပှဲၤလါလဲၣ် မုၢ်ကီၢ်သ့ၣ်နီၤ မၤအံၣ်စရ့လးတနၢၤဘၣ်. အဃိသတးန့ၣ်ဒီး မ့ၢ်အိၣ်ခိးတုၤလၢအဝဲပၢဘၣ်ဝဲဒၣ်အကစၢ် nuclear ဘျီဒ်န့ၣ် အံၣ်စရ့လးန့ၣ်ဘျီန့ၣ် တမ့ၢ်တၢ်လၢအညီလၢၤဘၣ် အဃိသတးန့ၣ် ဘၣ်မၤဆိ ဒီးခဲခဲအံၤ ပမ့ၢ်တဲဝဲဒၣ်လၢကဲ အ့ၣ်လိာ်သးခဲခဲအံၤ စးထီၣ်ခးလိာ်သးလံနီၤ အဝဲဒၣ် အံၣ်စရ့လးဝဲဒၣ်ကဟဲဒံးမ့ၢ်ဧါ. အဃိန့ၣ် အံၣ်စရ့လးမ့ၢ်ဟဲဒံးဘျီဒ်န့ၣ် Iran နာ်က့ကဟဲဒံးလီၤ. Iran နာ်က့ဟဲဒံးလီၤအဖီခိၣ်န့ၣ်ဒီး ကဲပှၤခံဂၤနၤဟဲဟဲယၤဟဲဟဲန့ၣ်ဒီး မ့ၢ်တဒၢၣ်လိာ်သးန့ၣ် ပကကွၢ်ဝဲဒၣ်စဲးမဲာ်မၤဂံၢ်ဆူၣ်မၤဂံၢ်စၢ်လဲၣ်နီၤ. ဖဲဖဲအီၤဒီး ပကတဲတမံၤလၢ ပဒုးနဲၣ်ဝဲဒၣ်ဖဲအံၤ some information လီၤမ့ၢ်နီၤ တစဲးတမှဲၤလီၤ. အံၣ်စရ့လး Iran, အံၣ်စရ့လး Iran နီၤ ကဲအဝဲဒၣ်ဖဲဖဲန့ၣ် ပတဲတ့ၢ်မးလၢ အံၣ်စရ့လးဒီး Iran အတၢ်ဂံၢ်တၢ်ဘါ ဒ်န့ၣ် ကကွၢ်ဝဲဒၣ်အံၣ်စရ့လးအသုး active မ့ၢ်နီၤ အသုးလၢ active မ့ၢ်နီၤ အသုးလၢဟူးဂဲၤဝဲဒၣ် standby အိၣ် ready သးခဲခဲမ့ၢ်နီၤ 165,500ဂၤ မ့မ့ၢ်လၢ Iran န့ၣ် active န့ၣ် အဝဲဒၣ် ဃုကလီၢ်တကယၤ sorry ဃုကလီၢ်တကလးဂၤမ့ၢ်နီၤ ယထိလၢအမ့ၢ်ဝဲန့ၣ် ဃုကလီၢ်တကလးဂၤ အါန့ၢ်ဝဲဒၣ်အံၣ်စရ့လးဒံး နာ်က့လၢပတတဲလၢအကံၢ်စီဘၣ်နီၤ ခဲပတဲလၢတၢ်နီၣ်ဂံၢ်နီၤ ပတတဲဝဲဒၣ် quality ဘၣ် ပတဲဝဲဒၣ် quantity အဃိသတးန့ၣ်ဒီး မ့မ့ၢ်ဒ်န့ၣ်အီၤဒီးလၢအံၤ အဝဲကွၢ်လၢပှၤမ့ၢ် အဝဲဒၣ်သုးလၢ reserve နီၤ သုးလၢတမ့ၢ်လၢ standby ဘၣ် သုးလၢအိၣ်ပာ်လၢအယၢ်တၢ်မ့ၢ်လိၣ်ပှၤကိးထီၣ်န့ၣ်မ့ၢ်နီၤ အံၣ်စရ့လးတၢ်အိၣ်ဝဲဒၣ် 46,500ဂၤ Iran တၢ်အိၣ်ဝဲဒၣ် 35,000ဂၤ ကဲကဘီယူၤ fighting jet မ့ၢ်နီၤ ကဘီယူၤခးတၢ် ကဘီယူၤတၢၤလီၤမ့ၣ်ပိၢ် any kind of ကဘီယူၤလၢအ model ဒ်ပတတဲလၢၤဘၣ် ကွၢ်လၢမ့မ့ၢ်ကဘီယူၤခးတၢ် ကဘီယူၤတၢၤလီၤမ့ၣ်ပိၢ်ဒုးတၢ်ရၢန့ၣ်ဝံၤလီၤ အံၣ်စရ့လးတၢ်အိၣ်ဝဲဒၣ်345ဘ့ၣ်နီၤ အဆၢမဟါန့ၣ် 200 200ဘျဲၣ်ဖဲမ့ၢ်နီၤ အဃိန့ၣ်ဒီး မ့ၢ်တဲန့ၣ် တၢ်တဝးဘျဲၣ်ညါ ဆၢကဘီယူၤမဟါန့ၣ် မၤဝဲဒၣ်လၢကျဲၤသးလၢဒ်သိးပတဲမ့ၢ်နီၤ ဒီးအဝဲ Iran တၢ်အိၣ်ဝဲဒၣ်312ဘ့ၣ် သနာ်က့ Iran န့ၣ် အဝဲအကဘီယူၤန့ၣ် တပီၢ်ဂ့ၤအါဘၣ် ဒီးအဝဲသ့ၣ် ခးတၢ်လၢ အခးဝဲဒၣ်တၢ်လၢ အက့ၤခးဝဲဒၣ်အံၣ်စရ့လးခဲအံၤန့ၣ် ကွၢ်မးအသူ drone လီၤ အတသူကဘီယူၤဘၣ်နီၤ. ဘၣ်မနုၤလဲၣ် တၢ်ကဘီယူၤလၢအမ့ၢ်သးဒုးတၢ်လၢကလံၤကျါန့ၣ် အဝဲဘၣ်လဲၤလၢအဖှဲး, အဝဲအကဘီယူၤန့ၣ် အတၢ်လူၤဝဲဒၣ်အမဲရကၤကဘီယူၤခံတချုးအီၤမ့ၢ်နီၤ. အကဘီယူၤတနီၤန့ၣ်မ့ၢ်တရူးတၢ် တနီၤန့ၣ်လၢ Soviet တၢ်အုးကဲန့ၣ်မ့ၢ်နီၤ အဝဲတပ့ၢ်ဘၣ်. ဒီးတသူအါကြီဝဲဒၣ်ကဘီယူၤဘၣ် သူအါဝဲဒၣ်လၢ drone ဒီး missile တၢ်လၢ Iran န့ၣ်မ့ၢ်နီၤ. ဒီးဖဲဖဲန့ၣ် အဝဲဒၣ်မ့မ့ၢ်လၢကျိဖးဒိၣ်မ့ၢ်နီၤ missile ကျိဖးဒိၣ်နီၤ missile န့ၣ် မ့ၢ်ဝဲဒၣ် supersonic, hypersonic, subsonic တၢ်သ့ၣ်တဖၣ်န့ၣ် အဝဲအံၣ်စရ့လးန့ၣ် အတၢ်အိၣ်ဝဲဒၣ် 530 ခိၣ်နီၤ ကျိဖးဒိၣ် ခးတၢ်ယံၤခးတၢ်ဘူးခဲလၢာ်ခဲဆ့, ဒီးမ့ၢ်လၢ Iran န့ၣ် အတၢ်အိၣ်ဝဲဒၣ် 6798 ခိၣ်မ့ၢ်နီၤ, ရဘီခိၣ်. အဃိသတးန့ၣ်ဒီး နမ့ၢ်က့ၤကွၢ်က့ၤန့ၣ်နီၤ လၢနီၣ်ဂံၢ်တခါအံၤအဖီခိၣ်န့ၣ် နကထံၣ်ဘၣ်ဝဲလၢအံၣ်စရ့လးန့ၣ် ဘၣ်လဲၤအမျိာ်အိၣ်တစဲးဖိလီၤ. ဒီး Iran န့ၣ် အမျိာ်အိၣ်ညါဒီဒူၣ်ညါ ဘၣ်နမ့ၢ်ကွၢ်လၢ quantity နီၣ်ဂံၢ်သ့ၣ်တဖၣ် ကွၢ်လၢထံလၢအသိလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် တမူကီၢ်သ့ၣ် တၢ်လၢအံၣ်စရ့လးန့ၣ် အဝဲတပီသူမျိာ်အါဘၣ်. အတပီသူမျိာ်န့ၣ် ကွၢ်ဃဲဃဲအဒုးတၢ်ဖဲလဲၣ်ဖဲလဲၣ်န့ၣ် အသူကဘီယူၤ အသူအါလၢမ့ၣ်ပိၢ် ပျဲလီၤကဘီယူၤ တၢၤလီၤမ့ၣ်ပိၢ် ပျဲလီၤကဘီယူၤ တၢၤလီၤမ့ၣ်ပိၢ် မ့ၢ်ဒုးတၢ်စဲးပြဲးစဲးပြဲး ပျဲလီၤ drone ယဲန့ၣ်မ့ၢ်နီၤ. အါတက့ၢ်ကဘီယူၤဒီး drone ကဘီယူၤဒီး drone လီၤ. ဒီးအဝဲဒၣ် ဒုးတၢ်န့ၣ် မ့ၢ်က့ၤကွၢ်ဃဲဃဲမ့ၢ်နီၤ အတသူကြီမျိာ်ခးကၠိဒၣ်အါအါဘၣ်နီၤ ခးဝဲစှၤကဲဆီးလီၤ. အမ့ၢ်ခးမျိာ်န့ၣ် ခးအဝဲဒၣ်လၢထံတခီပၤ လၢအဝဲသူဝဲဒၣ်လၢသုးထံတခီပၤ. မ့မ့ၢ်လၢ Iran န့ၣ် နကွၢ် အဝဲသ့ၣ်န့ၣ်တ့ထီၣ်ဝဲဒၣ် မျိာ်သ့ၣ်တဖၣ်န့ၣ် လဲၤလိာ်လီၤနီၤ. ဒ်သိးပဒုးနဲၣ်လိာ်သးလၢအပူၤကွံာ်လၢအကစၢၢ်ဖီလာ်တၢ်ပူၤန့ၣ်နီၤ မျိာ်ညါတအိၣ်ညါ မျိုးမျိုး drone ညါတအိၣ်မျိုးမျိုး ဘၣ်မနုၤလၢ Iran န့ၣ် အဝဲသူအါဝဲဒၣ်လၢ drone သူအါဝဲဒၣ်လၢမျိာ်ဒီး drone မျိာ်န့ၣ် အဝဲသ့ၣ်ခးကၠိတၢ်န့ၣ် အဝဲမ့ၢ်ခးကၠိတၢ် ခးကၠိတၢ်ယဲန့ၣ် ဖီခိၣ်ဒီး အဝဲဆှၢန့ၢ်ဝဲဒၣ်အသိၣ်မှံၤလၢခးတၢ်ဒီးအံၣ်စရ့လးန့ၣ် ဘၣ်သူမျိာ် နကွၢ် Houthi က့ၤခးတၢ်ဒီးအံၣ်စရ့လး ခးကၠိဝဲအံၣ်စရ့လးန့ၣ် သူမျိာ်လီၤ. ဒီးအဝဲန့ၣ်န့ၣ် တၢ်လၢ Iran န့ၣ် ပကတဲန့ၣ်မး တၢ်လၢထံကီၢ်တဘ့ၣ်န့ၣ် အဝဲသ့ၣ်တ့ထီၣ်တၢ်စုတၢ်ဝဲၤန့ၣ် အတၢ်ကူၣ်ဘၣ်ကူၣ်သ့အကံၢ်အစီတဒ်သိးဘၣ်. ဘၣ်ဂၤန့ၣ် အဝဲဒၣ် ပတဲလဲၣ် အတၢ် expert ဝဲဒၣ်လၢ drone ကဘီယူၤ မ့မ့ၢ်လၢ Iran န့ၣ် မ့မ့ၢ်လၢ drone ဒီးမျိာ်န့ၣ် အဝဲဒၣ်အတ့ဝဲဒၣ်အတၢ်အမဲာ်အိၣ်က့ၤ အပှ့ၤတဒိၣ်ယဲဘၣ် အဆါဘၣ်ဝဲတညီက့ၤယဲန့ၣ်မ့ၢ်နီၤ. သနာ်က့ဒီးလၢခဲခဲ ပတဲန့ၣ်မးလၢအနီၢ်ကစၢ်ဝဲသူအဂီၢ်န့ၣ် ကွၢ်က့ၤ အကွၢ်ဝဲဒၣ်လၢကီၢ်ခံဘ့ၣ်န့ၣ် အတၢ်သူတၢ်တဒ်သိးဘၣ်မ့ၢ်နီၤ. အဃိန့ၣ် ပတဲဘၣ်န့ၣ်လိာ်သး ဒီးလၢမ့မ့ၢ် helicopter အီၤမ့ၢ်နီၤ helicopter န့ၣ် ပမ့ၢ်ကွၢ်တလိၣ်သူအါစ့ၢ်ကီးဘၣ်မ့ၢ်နီၤ. Helicopter န့ၣ် အံၣ်စရ့လးတၢ်အိၣ် 43 ဘ့ၣ် Iran တၢ်အိၣ်ဝဲဒၣ် 57 ဘ့ၣ် ဒီး submarine ကဘီထံလာ်မ့ၢ် ကဘီထံလာ်န့ၣ် Iran တၢ်အိၣ်ဝဲဒၣ် 17 ဘ့ၣ် အံၣ်စရ့လးတၢ်အိၣ်ဝဲဒၣ်ယဲၢ်ဘ့ၣ်ဧိၤန့ၣ်လီၤ. အဃိန့ၣ်မ့ၢ်ကွၢ်လၢထံလၢသိဒီး ကွၢ်စ့ၢ်ကီးဝဲဒၣ်န့ၣ်လီၤနီၤ. သနာ်က့ဒီး ဒ်လဲၣ်ဒ်လဲၣ်ဒီး အံၣ်စရ့လးတပျံၤတၢ် အံၣ်စရ့လးဝဲဒၣ်ကဟဲဒံး ကမၤ ဘၣ်မနုၤလၢအံၣ်စရ့လးတဲ အဝဲဒၣ်ကီၢ်ခိၣ် Netanyahu တဲဝဲဒၣ်လၢမ့ၢ်နီၤ ပကမၤဝဲဒၣ်တုၤလၢ အဝဲဒၣ်အမ့ၢ်သ့ၣ်ညါဝဲဒၣ်တၢ်လီၢ်လၢအဝဲန့ၣ်န့ၣ် Iran ဟူးဂဲၤဝဲဒၣ်လၢကတ့ထီၣ် nuclear ခိၣ်သၣ်ဃံန့ၢ်လီၤလီၤန့ၣ် ကစဲးခးဝဲဒၣ်တုၤလၢဟးဂီၤခဲလၢာ်လီၤ. ကစဲးခးတုၤလၢ destroy ဝဲဒၣ်အ facility တၢ်လီၢ်စဲအ့ၣ်ပှၤမၤ research တၢ်လီၢ်သ့ၣ်တဖၣ်န့ၣ်ခဲလၢာ်ခဲဆ့ ဒီးတကးဒံးဘၣ်ဒီး အဝဲဒၣ် military site နီၤ အသုးအလီၢ်ကျဲသ့ၣ်တဖၣ်န့ၣ်လီၤ ကစဲးဝဲဒၣ်န့ၣ်လီၤ တမူတကိးနီၤ ဒ်သိးပတဲန့ၣ် ဒီးဖဲအံၤယကက့ၤကဒါအံၤတစဲးဖိဒီးလၢ Donald Trump န့ၣ် Donald Trump အ post တၢ်ခါန့ၣ် ယဃုတဘၣ်လၢၤလၢယ ကတဲကဲလီၤမ့ၢ်နီၤ ဒီးဖဲဖဲလၢတၢ်ကဲထီၣ်သးဝံၤန့ၣ် ဒ်သိးပတဲမဟါကအုးန့ၣ် တမူသကိးသ့ၣ် အဝဲအမဲရကၤတဲဝဲဒၣ်လၢ ဘျီဝဲဒီး ပတပၣ်ဃုာ်ဘၣ် သနာ်က့န့ၣ် တမူသကိးသ့ၣ် နမ့ၢ်က့ၤကွၢ်ဒီးဃဲးဃဲး Donald Trump န့ၣ် တဲဝဲဒၣ်သးမၤဝဲဒၣ်လၢထံရူၢ်ကီၢ်သဲး သးကတိၤဝဲဒၣ် nuclear talk ဒီး Iran မ့ၢ်နီၤ ဘၣ်မနုၤ 15 သီ ခဲမုၢ်ဆ့ၣ် ခဲတစ့ၣ်န့ၣ် အဒီးအသီကဘၣ်လီၤ. ဒီးလၢတၢ်ကဲသးဒံးဖီန့ၣ် Iran တဲဝဲဒၣ်လံမ့ၢ်နီၤ ပတဟဲကဒါဝဲဒၣ်လၢစီၤနီၢ်ခိၣ်ဘၣ်ဃးလၢ nuclear talk လၢၤဘၣ်. ဒီးဖဲန့ၣ် အဝဲဒၣ် Donald Trump နၢ်ဟူတဘျီဃီ Donald Trump နၢ်ဟူတဘျီဃီ Donald Trump တဲဝဲဒၣ်ကလဲၣ် Iran န့ၣ် ယတဲပလီၢ်နၤတဘျီဘျီလံနီၤ တဲနၤလၢကပုာ်ဒီးတဲက့ၤ တဲနၤလၢတၢ်ကတိၤဆူၣ်ဒီးတဲနၤက့ၤ သနာ်က့တဲနၤတန့ၢ်ဘၣ် ခဲခဲအံၤအံၣ်စရ့လးယါနၤလံ ဒီးမ့ၢ်တၢ်စးထီၣ်ဒံးလီၤ. ဒီးစးထီၣ်န့ၣ် နခိၣ်နနၢ်တရီန့ၣ် သံလွဲၤလၢယဲၢ်ဂၤဃုဂၤမ့ၢ်ဧါ ယဲၢ်ဂၤလံ. အဃိသတးန့ၣ် နသးကအိၣ်ခိးဝဲဒၣ်တုၤလၢအံၣ်စရ့လးမၤဝဲဒၣ်လၢနလီၤဘျဲး destroy everything နီၤ မၤဟးဂီၤနၤခဲလၢာ်ဧါ. အဃိန့ၣ် do it now နီၤ say it now အဃိန့ၣ်န့ၣ် မၤအီၤ နဘၣ်ဟဲတဲ ဆဲးလီၤမံအီၤနီၤ တဘၣ်အိၣ်ခိးလၢအံၣ်စရ့လးကမၤဟးဂီၤနၤခဲလၢာ်ခဲဆ့တဂ့ၤနီၤ. အဝဲန့ၣ်န့ၣ် Donald Trump post လၢအဝဲဒၣ်လၢ Truth Social န့ၣ် ကထံၣ်လီၤတၢ်ကစီၣ်ပူၤမတၤသ့ၣ်ဟဲလီၤမ့ၢ်နီၤ. အဃိန့ၣ် တဲဝဲဒၣ်တဲနၤလၢကပုာ်တတဲ တဲနၤလၢဆူၣ်တတဲ တဲတန့ၢ်ဘၣ် ဒီးနမၤပူၤနသးတဘျီဘျီ အဃိန့ၣ် အကတၢၢ်တဘျီညါအံၤ ဃုဝီတဝီတၢ်တဲန့ၣ် ဟဲဟီ ဟဲဆဲးလီၤမံအီၤ ဒီးအဝဲန့ၣ်န့ၣ် အံၣ်စရ့လးန့ၣ် တခးနၤလၢၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဘၣ်မနုၤတၢ်လၢ Iran န့ၣ် ဒ်သိးပတဲန့ၣ် အဝဲတနာ်ဝဲဒၣ်အမဲရကၤနီတဘျီ ဘၣ်မနုၤခဲခဲဒီး ဖျါရှဲရှဲလီၤ တမူတကိးသ့ၣ် နမ့ၢ် follow တၢ်ကစီၣ်နကွၢ်နထိၣ်တယၤမ့ၢ်နီၤ. တကပၤန့ၣ် Donald Trump န့ၣ် အဝဲ play ဝဲဒၣ် ဒီးအဝဲဂဲၤဝဲဒၣ်ဒီး Iran န့ၣ်မ့ၢ် တကပၤဝဲဒၣ် အံၤထံၣ်ဧါ ယတဲနၤလၢကပုာ်နီၤ ယတဲနၤလၢကပုာ် နတကနၣ်အဃိန့ၣ် ပှၤယါနၤလံ တအဲၣ်ဒိးမၤနၤလၢအကါဘၣ်မ့ၢ်ဧါ အဃိန့ၣ် နတကနၣ်တၢ်ဘၣ်နနၢ်ဖံ အဃိန့ၣ်နဘၣ်လံ. အဃိသတးန့ၣ်ဒီး ဒ်သိးလၢသုတဟးဂီၤခဲလၢာ်နကီၢ်တဘ့ၣ်န့ၣ် destroy ဝဲဒၣ်ဒီတဘ့ၣ်တဂ့ၤန့ၣ်နီၤ ဟဲဆဲးလီၤနဘၣ်န့ၣ်လီၤ. အဃိန့ၣ် Iran တဲဝဲဒၣ် တကပၤတဲသးတဲတၢ်မုာ်တၢ်ခုၣ်နီၤ မၤန့ၢ်ဆူၣ်ဒၣ်တၢ်လီၢ်ခံအီၤဒုး အဝဲဒၣ် အ bone အ backbone အပျိၢ်ဃံအီၤန့ၣ် အိၣ်ဝဲဒၣ်လၢအံၣ်စရ့လးခီၣ်ဆ့ဆၢဝဲဒၣ်. အဃိန့ၣ်လၢ Iran အဂီၢ်န့ၣ် အ option တအိၣ်နီတမံၤဘၣ်နီၤ. အဃိန့ၣ် Iran တမ့ၢ်ဘၣ်နာ်အီၤဖဲလဲၣ်ခါန့ၣ် တဲတဲစီၤနီၢ်ခိၣ်ကမၤတၢ်မုာ်တၢ်ခုၣ်လၢ nuclear ထီၣ်ဒီးအလီၢ်ခံအီၤဒ်လဲၣ်န့ၣ် ဆ့ဆီယၤ ကွၢ်ကၠူၣ်ယၤလဲၤလူၤလၢ အဝဲအံၣ်စရ့လးတဒူၣ်န့ၣ် အဃိသတးန့ၣ်ဒီး Iran နာ်က့န့ၣ် ပကတဲလဲၣ် ဒ့ဒီက့နီၤ ဒ့ဒီက့လီၤဒီးတလီၤဆီလၢၤဘၣ်. အဝဲမၤပူၤသးလၢတၢ်တဲသကိးန့ၣ် တဘျီဘျီတကဲထီၣ် ခံဘျီတကဲထီၣ် အိၣ်ခိးဝဲဒၣ်ဃုဝီတဝီ ခဲအံၤ ဒီးလၢ Donald Trump ဖိးလီၤဝဲဒၣ်စဲးဖိန့ၣ် ပကအိၣ်ခိးကွၢ်စၢ် 15 သီကန့ၣ် မ့ၢ်အကကဲထီၣ်ဒီး ဘၣ်မနုၤဃိလဲၣ် Donald Trump ဒၣ် ပကဆဲးလဲၤဒံးလီၤနီၤ အံၤ ပကဆဲးလဲၤဝဲဒၣ်လၢ table ခိၣ်တၢ်တဲသကိးဒံးလီၤ. နတဆဲးလဲၤဘၣ် နတဆဲးလီၤနမံၤဘၣ်န့ၣ် အိၣ်ကတီၤနသးလၢအံၣ်စရ့လးကမၤဟးဂီၤနၤခဲလၢာ်ခဲဆ့န့ၣ် လၢကတၢၢ်န့ၣ် အဝဲဆၢဂ့ၤဆၢဝါစ့ၢ်ကီး Iran လၢ God bless you ဝဲဒၣ် ကတၢၢ်န့ၣ် God bless you မ့ၢ်နီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး အဃိသတးန့ၣ်ဒီး နက့ၤကွၢ်ဝဲဒၣ်နီၤ Donald Trump ဒုးဂဲၤဝဲဒၣ် တၢ်တကွဲးပၠးအံၤနီၤ. အဃိန့ၣ် အဝဲမၤအိၣ်မဲာ်ဒ်သိးလၢ တချုးလၢယမၤလၢတၢ်ဆူၣ်ဆူၣ်ခီၣ်တကးဒံးဘၣ်န့ၣ် ယတဲဘၣ်စၢၤနၤလၢအကပၢၤ ယတဲနန့ၢ်အဃိန့ၣ် ပှၤယါနၤဒံး အဃိန့ၣ် က့ၤဆိကမိၣ်က့ၤမၤက့ၤဟိမ့ၢ် ဆိကမိၣ်က့ၤဝဲဒၣ်တၢ်ဆၢကတီၢ်အိၣ်တဘျုးသီဒံး ဘၣ်မနုၤလဲၣ် 15 သီတဘၣ်ဒံးဘၣ်မ့ၢ်နီၤ. သနာ်က့ဖဲမဟါကအီၤဒီး Iran တဲဝဲဒၣ်လၢတတဲဃုာ်လၢၤဘၣ် တမၤဃုာ်လၢၤဘၣ် ကဆဲးလဲၤဝဲဒၣ်ဆူညါန့ၣ်လီၤ ကမၤဝဲဒၣ်န့ၣ်လီၤ. ဘၣ်မနုၤလဲၣ် Iran န့ၣ်ဘၣ်ဖးဆါနီၤ ဒ်သိးပတဲန့ၣ် နဂ့ၤတနဂ့ၤန့ၣ် အဲၣ်ဒိးစၢပၠးကွၢ်ဝဲဒၣ်တဘျီက့ဒီး ဝဲဒၣ်အံၣ်စရ့လး တၢ်ဒုးဖးဒိၣ်လၢ Middle East ဒီးအမဲရကၤမ့ၢ်နီၤ. ဒီးအဝဲတၢ်ဟူးတၢ်ဂဲၤလၢ Middle East မ့ၢ်ကလဲၤတုၤဖဲလဲၣ် ကနးထီၣ်ကကိညါလီၤဒီးပတသ့ၣ်ညါဘၣ်. သနာ်က့လၢတၢ်အိၣ်သးဒ်အံၤဖီခိၣ်န့ၣ် ပတဲန့ၣ်ဘၣ်လၢတၢ်တဂၢၢ်တၢ်တကျၢၤဘၣ်ဒီး စံးဘှီယံၤဒီး တၢ်လဲၤတၢ်က့ၤသ့ၣ်တဖၣ်န့ၣ်ဒီး ဘၣ်ဒိခဲခဲန့ၣ် ကဘီယူၤနီၤ အဝဲဒၣ် တလ့ၣ်လိာ်ဝဲဒၣ်လၢ Iran ဒီး အံၣ်စရ့လးအမူးကပိာ်ဖီခိၣ်လၢၤဘၣ်နီၤ. အဝဲသ့ၣ်ဘၣ် change ဝဲဒၣ် lane သ့ၣ်တဖၣ်န့ၣ် လၢကဟးဆှဲးဝဲဒၣ်ဒ်သိးလၢ ကီၢ်ခံဘ့ၣ်ခးကၠိသး မ့ၢ်လၢခးကၠိသးလၢမူးကပိာ်လိၤ နလဲၤလၢအမူခိၣ်ဖီခိၣ် လိၤတလိၤမနီၤ ဟဲဘၣ်နၤတဘ့ၣ်တၢ်ဂ့ၤဘၣ်. ဒီးဒ်သိးပတဲန့ၣ်မ့ၢ်နီၤ ခဲကဲဒီးကဘီယူၤအီၤဒီးလီၤတဲာ်ယါဝံၤက့ၤဝံၤက့ၤ ခဲကဲနလဲၤယူၤလၢအမူခိၣ်ဖီခိၣ် ပှၤခးလီၤပှၤသးဘၣ်နၤနၤသ့သ့မ့ၢ်နီၤ. အဃိဒီးခဲကဲဒုဒီးပှၤလၢအယူၤကဘီယူၤသ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ်လီၤ. တပီလဲၤယူၤ တလဲၤယူၤလၢလၢ area ဖဲဖဲန့ၣ်လၢၤဘၣ်မ့ၢ်နီၤ. ဒီးကမၤဒီးသးကလဲၣ် ပကကွၢ်ထံၣ်ဒီးနီၤ သံဝဲဒၣ်လံတဘျုးဂၤညါနီၤ. အဃိသတးန့ၣ်ဒီး ဘၣ်ဒိ Iran ဖးနးညါ တၢ် အံၣ်စရ့လးတဲဝဲဒၣ်ကမၤဟးဂီၤဝဲဒၣ်ပှၤစဲအ့ၣ်ဖိလၢတံထီၣ်ဝဲဒၣ် nuclear သ့သ့ၣ်တဖၣ်န့ၣ်ခဲလၢာ် ဒီးသုးခိၣ်သုးနၢ်လၢဖျဲးတၢ်ဒုးကူတၢ်အၢတၢ်သီသ့ၣ်တဖၣ်န့ၣ် ကဒုးခဲလၢာ် လၢန့ၣ်ဒိၣ်လၢပှၤခးဂ့ၤသံဂ့ၤ ပာ်ထီၣ်ကးလၢသီ ပှၤခးသံပာ်ထီၣ်ကးလၢသီလီၤနီၤ. အတၢ်ဟဲလၢအသီကွ့ၢ်ကွ့ၢ်လီၤ. အဃိသတးန့ၣ်ဒီးတဝံၤညီညီဘၣ် ပကကွၢ်နီၤ တမူတကိးနီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤနီၤ. ကဲပကထံၣ်လိာ်ကဒီးသးလၢတၢ်ကစီၣ် အဝဲဒၣ်အလီၢ်ခံတဘိန့ၣ်လီၤ. နီၢ်ကီၢ်န့ၣ် တၢ်တတီၤညါတၢ်ကစီၣ်ဟဲအါညါ တမူတကိးသ့ၣ် သနာ်က့ဘၣ်လၢတၢ်တသီခံသီယတချုးဘၣ် အဃိသတးနီၤ ယကွၢ်တၢ်ကစီၣ်တၢ်ဆၢကတီၢ်တအိၣ်လၢပှဲၤဘၣ်အဃိန့ၣ် ယတန့ၢ်ဟဲတဲဘၣ်တၢ်ကစီၣ်လၢလၢပှဲၤပှဲၤကိးခါဒဲးဘၣ်. နကွၢ် ဘၣ်ဃးလၢ Ukraine Russia နာ်က့န့ၣ် တၢ်ကစီၣ်အိၣ်က့ၤ သနာ်က့ယကွၢ်တချုးဘၣ် ယတဟ့ၣ်တဲဘၣ် ယဆိကမိၣ်ယကဟဲတဲက့ၤကစဲးဖိမ့ၢ်နီၤ. ပကထံၣ်လိာ်သးနီၤ တၢ်ဘျုးနီၤ.